လၢအဂ့ၤ ဒီပုၢ်ဒီဝဲၢ်ကိးဒံကိးဂၤဒဲးမ့ၢ်နီၤ, တဂီၤညါအံၤ ပထံၣ်လိာ်ကဒီးသးလၢတၢ်ကစီၣ်ကဒီးမ့ၢ်နီၤ, ဒီပုၢ်ဒီဝဲၢ်မိၢ်ပၢ်သရၣ်သမါကၠီနီၢ်ပုၢ်ဝဲၢ်ကိးဒံကိးဂၤမ့ၢ်နီၤ, တဂီၤညါအံၤ တၢ်ဂ့ၢ်တၢ်ကျိၤတၢ်ကစီၣ်လၢပအဲၣ်ဒိးဟဲတဲပၠးနီၤ, အဲၣ်ဒိးဟဲတဲပၠးဒီပုၢ်ဒီဝဲၢ်အီၤဒ်န့ၣ်နီၤ, တၢ်ဂ့ၢ်တၢ်ကျိၤဒ်ကအိၣ်ဝဲဒၣ် ကမ့ၢ်တၢ်ကစီၣ်လၢပူၤကွံာ်ဒီးပိာ်ထွဲထီၣ်ကဒီးသးတၢ်ဂ့ၢ်လီၤတံၢ်သ့ၣ်တဖၣ်မ့ၢ်နီၤ, ခီပညီန့ၣ် တၢ်ဂ့ၢ်တၢ်ကျိၤတၢ်ကစီၣ်တနံၤညါလၢအဲၣ်ဒိးတဲပၠးဒီပုၢ်ဒီဝဲၢ်တၢတပတီၢ်န့ၣ် ဘၣ်ထွဲဘၣ်ဃးဝဲဒၣ်ဒီး အဝဲဒၣ် ရၤမတံ မြဝတီ အဝ့ၢ်ပူၤ DKBA ဒီးသုးမီၤစိရိၤ စုတီၤဖီလာ် ပြည်သူ့စစ် မ့ၢ်နီၤ, အဝဲခီပညီသုးမီၤစိရိၤဘံၣ်ဘၢသုးသ့ၣ်တဖၣ်တၢ်ခးလိာ်သးကဲထီၣ် DKBA တကပၤ ဘၣ်ဒိဝဲဃုဂၤအကျါ, ခံဂၤန့ၣ် ဘၣ်ဒိဝဲဒၣ်နးနးတၢ်ဂ့ၢ်တခါကဲထီၣ်သး, ဒီးတၢ်ကစီၣ်ခံခါတခါန့ၣ် ဘၣ်ထွဲဘၣ်ဃးဝဲဒၣ်ဒီးနီၤ, ဖဲမဟါတနံၤပပာ်ဖျါဘၣ်ဃးဝဲဒၣ်လၢ အဝဲဒၣ် တၢ်ဂ့ၢ်တၢ်ကျိၤလၢပသ့ၣ်ညါလၢသုးက့လွံၢ်ဒီးသုးက့ယဲၢ်နီၤ, ဘၣ်ဃးဝဲဒၣ်လၢ ဘျံးတဝဲၢ်ကီၢ်ရ့ၣ်ဒီးမုၢ်တြီၢ်ကီၢ်ရ့ၣ် တၢ်ဂ့ၢ်လၢကမျၢၢ်လၢသုးမီၤစိရိၤသ့ၣ်တဖၣ်ကဘီယူၤတၢ်ဟးတၢၤလီၤမ့ၣ်ပိၢ်သ့ၣ်တဖၣ်အံၤန့ၣ်နီၤ, တၢ်ဂ့ၢ်သ့ၣ်တဖၣ်န့ၣ် ပဝဲဒၣ် ဘၣ်တၢ်က့ၤ update က့ၤဝဲလီၤတံၢ်လီၤဆဲးမ့ၢ်နီၤ, ခီပညီတၢ်ကဲထီၣ်သး ဒီးပှၤဘၣ်ဒိပှဲၤဒံပှဲၤဂၤ ဒီးပှၤလၢအမံၤအသၣ်သ့ၣ်တဖၣ်စရီသ့ၣ်တဖၣ် က့ၤပာ်ဖျါန့ၢ်ကဒီးဒီပုၢ်ဒီဝဲၢ်တဝီ ဒီးသနာ်က့ ဒီပုၢ်ဒီဝဲၢ်တနီၤနီၤဒီး ကနၣ်ဝဲ ကမုာ်အိၣ်တမုာ်ဘၣ်အိၣ်မ့ၢ်နီၤ, သနာ်က့မ့ၢ်ဘၣ်လၢ တနီၤနီၤဘူးတံၢ်ဆွေမျိုးနီၤ ဒီးပုၢ်ဒီဝဲၢ်သ့ၣ်တဖၣ်ဒီးကတူၢ်ဘၣ်ဝဲဒၣ်လီၤမ့ၢ်နီၤ, အဃိသတးဒီးတၢ်ဂ့ၢ်တၢ်ကျိၤနီၤ ကဲထီၣ်သးသ့ၣ်တဖၣ်အံၤ, ဒီး ဒ်လဲၣ်ဒ်လဲၣ်ဂ့ၤအီၤဒ်န့ၣ် တၢ်ဂ့ၢ်တၢ်ကျိၤတၢ်ကစီၣ်လၢ တချုးလၢပကတဲသကိးဘၣ်အီၤဒ်န့ၣ်နီၤ, လီၢ်ခံအီၤဒီးကအိၣ်ဝဲဒၣ်တၢ်ဂ့ၢ်တခါ လၢကဲထီၣ်သးလၢ AA ခဲခဲမ့ၢ်နီၤ, လၢအရခၢၣ်တကပၤန့ၣ်လီၤ. အဝဲသုးမီၤစိရိၤကဘီယူၤဟဲတၢၤလီၤဝဲမ့ၣ်ပိၢ်ဖဲ ရၢၢ်ခၢၣ်ဖီၣ်ဒုးဃာ်ဝဲဒၣ်သုးမီၤစိရိၤအသုးသ့ၣ်တဖၣ်တၢ်လီၢ်, ခီပညီသုးလၢဘၣ်တၢ်ဖီၣ်ချုးတၢ်ဒုးပျီပူၤမ့ၢ်နီၤ, ခီပညီဃိးတၢ်လီၢ်တတီၤန့ၣ် လၢ 3 နၣ်ရံၣ်တီၢ်ပူၤ သုးမီၤစိရိၤတၢၤလီၤမ့ၣ်ပိၢ်စးတဲန့ၣ် အဝဲဒၣ်ပသ့ၣ်ညါဘၣ်လၢ သုးမီၤစိရိၤအပှၤလၢဘၣ်တၢ်ဖီၣ်ဒုးဃာ်သ့ၣ်တဖၣ်န့ၣ် သံဝဲဒၣ် 110 ဘျဲၣ်မ့ၢ်နီၤ, ဘၣ်ယၤ 112 ဂၤ, တၢ်မၤနီၣ်ပူၤန့ၣ်ဒီး ဘၣ်ဒိဝဲ 30 ဂၤစ့ၢ်ကီးန့ၣ်လီၤ. ဒီးတချုးလၢပလဲၤဝဲတၢ်ဂ့ၢ်တၢ်ကျိၤတၢ်ကစီၣ်ဘၣ်တခါန့ၣ် အဲၣ်ဒိးတဲပၠးက့ၤဒီပုၢ်ဒီဝဲၢ်နီၤ, ဘၣ်ဃးလၢတၢ်ကဲထီၣ်သးမဟါကၢၤလၢ သုးက့သၢတကပၤနီၤ, ဘၣ်ဃးဝဲဒၣ်လၢချၢၣ်လွံၢ်ထူၣ်ကီၢ်ရ့ၣ် လၢဒိကီၢ်ဆၣ်လၢအမ့ၢ်ဝဲဒၣ်ထံပူၤလူၢ်သဝီကရူၢ် ယံၤဒ့ကိမ့ၢ်နီၤ, ဒီးကၠီကိသဝီန့ၣ်နီၤ, ကမျၢၢ်ခဲလၢာ်န့ၣ်နီၤ, တၢ်သ့ၣ်ညါလၢတၢ်လဲၤမၤပူၤဖျဲးန့ၢ်က့ၤဝဲဒၣ် KNLA လဲၤမၤပူၤဖျဲးန့ၢ်က့ၤဝဲဒၣ်န့ၣ် အဂၤ 300 ညါ ဒီပုၢ်ဒီဝဲၢ်ခဲလၢာ်ခဲဆ့မ့ၢ်နီၤ, ပူၤဖျဲးထီၣ်က့ၤကိးဂၤဒဲးလံ. ဒီးသနာ်က့ မ့မ့ၢ်လၢအသံဒုးလီၤတံၢ်လီၤဆဲးန့ၣ် အဂၤ 40 ဃၣ်ဃၣ်အိၣ်ဝဲဒၣ်မ့ၢ်နီၤ. သနာ်က့သုးမီၤစိရိၤတကပၤဟီဒ်န့ၣ် ဖဲတၢ်လဲၤနုာ်လီၤခးဝဲဒၣ်အခါန့ၣ် သုးမီၤစိရိၤန့ၣ်သံဝဲဒၣ် အဝဲ 11 ဂၤ ဘၣ်ဒိဝဲဂၤ 20 စ့ၢ်ကီးမ့ၢ်နီၤ. အဝဲန့ၣ်အီၤတဲပၠးက့ၤဒီပုၢ်ဒီဝဲၢ်လၢအဖုၣ်လီၤမ့ၢ်နီၤ, တၢ်ဂ့ၢ်ဟီၣ်ကဝီၤလၢနကဲထီၣ်သး. အဃိန့ၣ် ပကလဲၤက့ၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ် ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် တဲဝဲဒၣ်ဒ်အံၤမ့ၢ်နီၤ, DKBA ဒီးသုးမီၤစိရိၤဘံၣ်ဘၢသုး ပြည်သူ့စစ် တၢ်ဒုးကဲထီၣ် DKBA တကပၤဘၣ်ဒိဃုဂၤလၢရၤမတံဝ့ၢ်ပူၤနီၤ. တၢ်ဂ့ၢ်န့ၣ်မ့ၢ်ဝဲဒၣ်ကညီကီၢ် KNU ဒူပျၢ်ယၤကီၢ်ရ့ၣ် ကီးတရံးကီၢ်ဆၣ်လၢအမ့ၢ်ဝဲ KNLA သုးက့နီၣ်ဂံၢ် 6 တၢ်ပၢဟီၣ်ကဝီၤစ့ၢ်ကီး ဒ်တၢ်သ့ၣ်ညါဝဲဒၣ်ကညီကီၢ်ဒီးကီၢ်ကၠီၣ်တဲၣ်ကီၢ်ဆၢ ဝ့ၢ်တဝ့ၢ်လၢကွၢ်ဆၢၣ်မဲာ်လီၤအသးဒီးဝ့ၢ်မဲၢ်ဆီးလၢအမ့ၢ်ဝဲဒၣ် သူမွဲကၢၢ်ခိၣ်ရၤမတံအဝ့ၢ် ပယီၤကိးလၢ မြဝတီ မ့ၢ်နီၤ. ဖဲရၤမတံဝ့ၢ်ကဝီၤဒ့ 3 န့ၣ် သုးမီၤစိရိၤစုတီၤဖီလာ်ဘံၣ်ဘၢသုးလၢအမ့ၢ်ဝဲ ပြည်သူ့စစ် တၢ်ခးလိာ်သးကဲထီၣ်ဝဲဒၣ်ဒီး DKBA အကျိုးပြုအပှၤဖဲ မီၤစိရိၤဒူၣ်ဖိထၢဖိပၢပြးဝဲဒၢးကရၢၢ်အပူၤန့ၣ်လီၤ. တဲဝဲဒၣ် ခီပညီ အုပ်ချုပ်ရေးရုံး တဲဝဲဒၣ်ဒ်န့ၣ်မ့ၢ်နီၤ ပၢပြးဝဲဒၢးန့ၣ်လီၤ. တဲဝဲဒၣ် တၢ်ကဲထီၣ်သးခီၣ်ထံးန့ၣ် စးထီၣ်ဝဲဒၣ်ဖဲ လါမးအသီ 10 2026 ကဘၣ်ဝဲဒၣ်ဖဲမုၢ်နၤခီနၣ်ရံၣ် 10:45 မံးနံး အဆၢကတီၢ်န့ၣ်လီၤ. တၢ်ခးလိာ်သးကဲထီၣ်ဒီး DKBA တကပၤဘၣ်ဒိဝဲဃုဂၤလီၤ. တချုးတၢ်ခးလိာ်သးကဲထီၣ်ဒံးဘၣ်န့ၣ် တၢ်ဂ့ၢ်လၢဟဲကဲထီၣ်အသးန့ၣ်ဒ်အံၤ, ကဝီၤဒ့ 3 သုးမီၤစိရိၤစုတီၤဖီလာ် ဘံၣ်ဘၢသုးလၢအမ့ၢ်ဝဲ ပြည်သူ့စစ် လၢအအိၣ်ခိးတၢ်ဘံၣ်တၢ်ဘၢ ဒီးအိၣ်ဝဲဒၣ်ဖဲ တၢ်ပၢပြးဝဲဒၢးကရၢၢ်ဟီၣ်ကဝီၤဖဲန့ၣ် ဖဲန့ၣ်တၢ်သ့ၣ်ညါဝဲဒၣ်လၢ ပြည်သူ့စစ် အပှၤဖဲန့ၣ်အိၣ်တဂၤ, အဝဲလဲၤဃ့အဲၣ်ဝဲဒၣ် ပှၤပိာ်မုၣ်တဂၤဒီး ပိာ်မုၣ်ဝဲန့ၣ် တအၢၣ်လီၤအီၤဘၣ်, ဒီးတၢ်တဲအါလိာ်သးကဲထီၣ်ဒီး တဲပျံၤတဲဖုးဝဲပိာ်မုၣ်ဝဲန့ၣ်အဃိ, ပိာ်မုၣ်ဝဲန့ၣ် အသးတမံဘၣ်ဒီး ကိးတဲကျၢၤဝဲဒၣ်တၢ်ဂ့ၢ်အံၤဆူအကၠီအအိၣ်, အကၠီဒ်န့ၣ်မ့ၢ်ဝဲဒၣ် DKBA ဟီၣ်ကဝီၤ 907 အသုးပှၤဘၣ်မူဘၣ်ဒါတဂၤ DKBA ကိးယၤခူ အပှၤတဂၤဒီးမံၤမ့ၢ်ဝဲဒၣ်လၢ ပူၤကဲၤလ့ ကိးဒၣ်လၢပူၤကဲၤလ့ဘၣ်နီၤ, ပူၤကံလ့, အမံၤဝဲဒၣ်လၢပူၤကံလ့န့ၣ်လီၤ. တုၤမ့ၢ်ပူၤစံၤလ့နၢ်ဟူတၢ်ဂ့ၢ်အံၤဒီး ပူၤစံၤလ့ဟဲဝဲဒီးအပှၤသ့ၣ်တဖၣ်ဒီးကါလွံၢ်ခိၣ်, သုးဂံၢ်ဘါန့ၣ် ကအိၣ်ဝဲအဂၤ 40 ဂၤဝံၤ, စးထီၣ်ဖဲန့ၣ် DKBA ဒီး သုးမီၤစိရိၤအပှၤ ပြည်သူ့စစ် တၢ်တဲအါလိာ်သးကဲထီၣ် နၤဃ့ဘူၣ်ယၤဃ့ဘူၣ်လိာ်သးလီၤ. ပှၤသဝီဖိသ့ၣ်တဖၣ်တဲဝဲအသိးန့ၣ် အဝဲသ့ၣ်ဃ့ဘူၣ်လိာ်သးဟီဒုး တကပၤဒီးတကပၤ, မ့ၢ်ဘၣ်ထိလိာ်သးဟီဒုးန့ၣ် တထိဝဲဘၣ်, မ့ၢ်ဘၣ်တီၢ်လိာ်သးတတီၢ်ဘၣ်, တဲလိာ်သးလၢနကျိအိၣ်ယကျိအိၣ်ဒီး မ့ၢ်ဘၣ်ခးဒီးခးဝံၤလီၤ. တဘျီဃီဖဲန့ၣ်န့ၣ် တၢ်သ့ၣ်ညါဝဲလၢ DKBA နီၢ် ပူၤစံၤလ့နီၢ် န့ၣ် ပူၤစံၤလ့တကပၤန့ၣ်နီၢ် ခးဝဲဒၣ် ပြည်သူ့စစ် တဂၤဃီလၢအလဲၤစးအဲၣ်ဝဲအဒ့မုၣ်အဟံၣ်န့ၣ်လီၤ. ခီဖျိဟံၣ်အံၤန့ၣ် အိၣ်ဝဲဒၣ်ဖဲ အဝဲဒၣ်ခီပညီန့ၣ် ပတဲလဲၣ်လၢကဝီၤဒ့ရူ ပတဲမ့ၢ်နီၢ် ပၢပြးဝဲဒီးအရူကရၢၢ်ပူၤဖဲန့ၣ်စ့ၢ်ကီးလီၤ. ဖဲန့ၣ်န့ၣ်လီၤ. တၢ်ခးလိာ်သးကဲထီၣ်ကဒါဒီး တၢ်နီၢ်နီၢ်တခီန့ၣ် DKBA တကပၤန့ၣ် စုလီၤဆိခးဆိတၢ်ဘၣ်ဆၣ်သနာ်က့ လၢသုးမီၤစိရိၤစုတီၤ ပြည်သူ့စစ် တကပၤက့ၤခးဆၢကဒါဒီး DKBA အပှၤန့ၣ် ဘၣ်ဝဲဒၣ်ဃုဂၤန့ၣ်လီၤ. ဒီး DKBA အပှၤလၢဘၣ်ဒိဃုဂၤအကျါန့ၣ် ခံဂၤန့ၣ် တၢ်သ့ၣ်ညါဝဲလၢကျိသၣ်ဘၣ်ဝဲအသးနါပှၢ်လိၤလိၤခံဂၤအဃိ ဘၣ်ဒိဝဲနးဒီး ဘၣ်တၢ်ဆၢကတီၢ်ဝဲဆူရၤမတံ တၢ်ဆါဟံၣ်ဖးဒိၣ်န့ၣ်လီၤ. တၢ်ခးလိာ်သးကဲထီၣ်ဝံၤ လၢရၤမတံ မီၤစိရိၤလၢအိၣ်ခိးဝဲရၤမတံဝ့ၢ် မြို့စောင့်တပ် လၢမ့ၢ်ဝဲ ခလရ 275 အသုးသ့ၣ်တဖၣ်ဟဲတုၤဃီၤဝဲအါအါဂီၢ်ဂီၢ်ဒီး DKBA တကပၤပျံၤတၢ်ဒိၣ်မးန့ၣ်လီၤ. ဒီး DKBA တကပၤကိးစ့ၢ်ကီးပှၤဘၣ်မူဘၣ်ဒါဒီး ကဝီၤဒ့သၢခိၣ်နၢ်လၢအမ့ၢ်ဝဲ အူတ့ၣ်ရွှ့ၣ်နီၤ ကဲဝဲဒၣ် အဝဲကဲသကိးဒ့ခိၣ်နီၤ ဒီးအပှၤသ့ၣ်တဖၣ်စ့ၢ်ကီး သုးမီၤစိရိၤကိးသမံသမိးဝဲခဲလၢာ်န့ၣ်လီၤ. ဘၣ်ဃးဒီးတၢ်ဂ့ၢ်အံၤ တၢ်ကဲထီၣ်သးအဖီခိၣ် DKBA အသုးခိၣ်ကျၢၢ် ဗိုလ်ရွှေဝတခီ အၢၣ်လီၤတူၢ်လိာ်ဝဲတၢ်ဂ့ၢ်လၢကဲထီၣ်သးအံၤမ့ၢ်ဝဲဒၣ်န့ၣ်လီၤ. ဘၣ်ဆၣ် DKBA ဗိုလ်ရွှေဝ သုးခိၣ်ကျၢၢ်ရွှေဝတခီစံးဝဲ DKBA ပှၤဘၣ်မူဘၣ်ဒါဒီးသုးမီၤစိရိၤအပှၤဘၣ်မူဘၣ်ဒါတဖၣ် ဘှါရှဲသကိးတၢ်ဂ့ၢ်ဖဲရၤမတံဝ့ၢ် တၢ်ရ့လိာ်မုာ်လိာ်ဝဲဒီး ခီပညီန့ၣ် ဆက်ဆံရေးရုံး န့ၣ်မ့ၢ်နီၤ တဲဝဲဒၣ်မ့ၢ်နီၤ မီၢ်သီဒၢးမ့ၢ်ယါဒီးမ့ၢ်တဲမ့ၢ်နီၤ န့ၣ်တဲဝဲဒၣ် တၢ်ဂ့ၢ်အံၤ ဘှါရှဲဝဲဒၣ်ဝံၤလံ တဲဝဲဒၣ်တၢ်ကဲထီၣ်သးခဲလၢာ်န့ၣ် မ့ၢ်ဒၣ်တၢ်တလံၤတပျး ကဲထီၣ်သးလၢ accident န့ၣ်လီၤ. သုးခိၣ်ရွှေဝတဲဝဲဒ်န့ၣ် မြဝတီဝ့ၢ်အံၤ မ့ၢ်ဝဲကီၢ်ဆၢဝ့ၢ်တဝ့ၢ်လၢအအိၣ်သူၣ်လီၤသးလၢကညီဒီးကီၢ်ကၠီၣ်တဲၣ်ကီၢ်ဆၢဒီး စးထီၣ်ဖဲလါ February 2026 ရၤမတံဝ့ၢ်ပူၤ DKBA, PC, BGF, KNA တဖၣ်အံၤ သုးမီၤစိရိၤမၤဃံးအဝဲသ့ၣ်အဃိ ဖဲသုးမီၤစိရိၤဘၣ်သးမၤ သုးမီၤစိရိၤဘၣ်သးဆၢတဲာ် တၢ်ဂ့ၢ်တမံၤလၢ်လၢ် အဝဲသ့ၣ်ပျံၤဘၣ်သုးမီၤစိရိၤအဃိ လူၤထွဲမၤထွဲပိာ်ထွဲဒီးဒိကနၣ်ဝဲသုးမီၤစိရိၤတၢ်ဆၢတဲာ်ခဲလၢာ်န့ၣ်လီၤ. မ့ၢ်ကွၢ်ကဒါက့ၤန့ၣ် စးထီၣ် လါ February 2026 တုၤလၢလါ March အသီ 10 2026 တၢ်ဂ့ၢ်လၢကဲထီၣ်တ့ၢ်အသး လၢသုးမီၤစိရိၤဒီး BGF, DKBA, PC, KNA အဘၢၣ်စၢၤဖဲရၤမတံဝ့ၢ်ပူၤန့ၣ် တၢ်ဂ့ၢ်အိၣ်ဝဲဒၣ်ယဲၢ်ဘျီလံ ဘၣ်ဃးလၢတၢ်အ့ၣ်လိာ်ဝါလိာ် ဘၣ်ဃးလၢတၢ်ဂ့ၢ်ကလုာ်ကလုာ်အဖီခိၣ် ဘၣ်ဆၣ်သနာ်က့ တၢ်ခဲလၢာ်လၢသုးမီၤစိရိၤဆၢတဲာ်ဝဲဒၣ်န့ၣ် DKBA, BGF, PC, KNA တဖၣ်အၢၣ်လီၤတူၢ်လိာ်ဝဲဒီး မၤထွဲဝဲသုးမီၤစိရိၤအတၢ်ဘၣ်သးခဲလၢာ်န့ၣ်လီၤ. အဝဲန့ၣ်မ့ၢ်ဝဲတၢ်ကဲထီၣ်သးလၢရၤမတံဝ့ၢ် တၢ်ဂ့ၢ်တခါန့ၣ်လီၤ. ဒီးပကလဲၤကဒါက့ၤတၢ်ဂ့ၢ်တၢ်ကျိၤ တၢ်ပိာ်ထွဲလၢဘၣ်ထွဲဘၣ်ဃးဝဲဒၣ်လၢတၢ်ကဲထီၣ်သးမ့ၢ်နီၤ လၢမၤ အဝဲမဟါတနံၤ လၢတၢ်ကဲထီၣ်သးလၢသုးက့ဝဲဒၣ်သုးက့လွံၢ် ဒီးပကလဲၤဆိလၢသုးက့လွံၢ်တပၤနီၤ တၢ်ဂ့ၢ်န့ၣ် တဲဒၣ်နီၤ ဘှီဘၣ်မၤပှဲၤထီၣ်က့ၤတၢ်ဂ့ၢ်တၢ်ကျိၤဘၣ်ဃးသုးမီၤစိရိၤသုး သုးနီၤ ကဘီယူၤဟဲတ့ၢ်လီၤမ့ၣ်ပိၢ်လၢကီၢ်ရ့ၣ်ဘျ့ၣ်ဒဝဲၢ် လၢမုၢ်လါကီၢ်ဆၣ်ဟီၣ်ကဝီၤပူၤတၢ်ဂ့ၢ်တဖၣ် တဲဝဲဒၣ်မ့ၢ်နီၤ တၢ်ဂ့ၢ်န့ၣ်ဘၣ်တၢ်က့ၤ update ပှဲၤလီၤကဒါဝဲဒၣ်ဖဲလါ March 11 သီ 2026 လၢ KNU လီၢ်ခၢၣ်သးန့ၣ်လီၤ. ဖဲ 2026 နံၣ် လါ March 9 သီအနံၤ ကၠိဖိသ့ၣ်တဖၣ်ဟဲမၤလိဝဲနံၤဖုၣ်လံာ်စီဆှံ ဒီးတၢ်ဒ့တၢ်အူတၢ်မၤလိဖဲတဖံၣ်လ့ခိၣ်သဝီ တၢ်ဘါယွၤသရိာ်အပူၤဒီး ဖဲဟါခီတကပၤကဘၣ်လၢ မုၢ်နၤယိၤ 12 ဟါခီတကပၤကဘၣ်ဝဲဒၣ်ဖဲ 12 နၣ်ရံၣ် 30 မံးနံးအဆၢကတီၢ်နီၤ ကဘၣ်ဝဲဒၣ်ဖဲမုၢ်ဃ့ၢ်လီၤ တချုးမုၢ်ဃ့ၢ်လီၤဘၣ်ဒ်န့ၣ်မ့ၢ်နီၤ အဆၢကတီၢ်န့ၣ် သုးမီၤစိရိၤကဘီယူၤဒုးသုးဟဲတ့ၢ်လီၤဝဲမ့ၣ်ပိၢ်ပီၣ် 500 ခံဖျၢၣ်လၢ လၢမုၢ်လါကီၢ်ဆၣ်တဖံၣ်လ့ခိၣ်သဝီပူၤဒီး လီၤဘၣ်ဝဲဒၣ်ခရံာ်ဖိတၢ်ဘါယွၤသရိာ်အဃိ ဘၣ်သံဝဲတဖံၣ်လ့ခိၣ်ကၠိဖိယဲၢ်ဂၤ, ထံနံၤဖီ, အဝဲထံနံၤဖီထၣ်ကၠိဖိတဂၤ, စံးပျဲးကၠိဖိတဂၤ, ခဲလၢာ်နွံဂၤဒီးဘၣ်ဒိဝဲတဖံၣ်လ့ခိၣ်ကၠိဖိသၢဂၤ, ကိးဒၣ်တိတဲာ်ထၣ်ကၠိဖိတဂၤ, လၢခဲလၢာ်န့ၣ်လွံၢ်ဂၤဒီး တဲဝဲဒၣ်မ့ၢ်နီၤ တကတီၢ်ဃီဘၣ်သံစ့ၢ်ကီးဝဲဒၣ်ကမျၢၢ်ဖိလၢအဂၤလွံၢ်ဂၤစ့ၢ်ကီးန့ၣ်လီၤ. ကၠိဖိလၢအသံတဖၣ်အမံၤမ့ၢ်ဝဲတၢ နီၢ်ဘၣ်ဆိၣ်ဂ့ၤ, ခံတီၤကၠိဖိ, ခီပညီမၤလိတၢ်ခံတီၤ, ဒီးကၠိဖိခံဂၤတဂၤန့ၣ် အမံၤမ့ၢ်ဝဲဒၣ် နီၢ်ၡံယိၣ်, မ့ၢ်ဝဲဒၣ်ယဲၢ်တီၤကၠိဖိ, သၢဂၤတဂၤန့ၣ် မ့ၢ်ဝဲဒၣ်နီၢ်မူၤပရီ, ကိးဒၣ်နီၢ်မူၤပရီ, လွံၢ်တီၤကၠိဖိ, ဒီးလွံၢ်ဂၤတဂၤန့ၣ်မ့ၢ်ဝဲစီၤစၣ်ဟ့ၣ်ဘျုးစိ, အဝဲမ့ၢ်ဝဲခံတီၤကၠိဖိ, ယဲၢ်ဂၤတဂၤန့ၣ်မ့ၢ်ဝဲနီၢ်စ့ထူ, မ့ၢ်ဝဲဒၣ်ယဲၢ်တီၤကၠိဖိ, ဃုဂၤတဂၤန့ၣ်မ့ၢ်ဝဲနီၢ်ဘျဲၣ်, အဝဲမ့ၢ်ဝဲဒၣ်တီၤခၢၣ်သးလံမ့ၢ် နွံတီၤကၠိဖိ, အဝဲယဲၢ်ဂၤတဂၤန့ၣ် ယဲၢ်တီၤကၠိဖိဒီး ဃုဂၤတဂၤန့ၣ်မ့ၢ်ဝဲဒၣ်နီၢ်ဘျဲၣ်, ဒီးနွံဂၤတဂၤန့ၣ်မ့ၢ်ဝဲဒၣ်စီၤထူကိၣ်လိၣ်, ဒီးကၠိဖိလၢအဘၣ်ဒိသ့ၣ်တဖၣ်မ့ၢ်ဝဲဒၣ် တၢ စီၤအဲၣ်ဒိၣ်ဒိၣ်, မ့ၢ်ဝဲဒၣ် တတီၤကၠိဖိ, ခဲကၠိဖိ အဝဲကၠိဖိမၤလိတၢ်တတီၤ, ခံဂၤတဂၤန့ၣ် နီၢ်န့ၢ်သးမံ ယဲၢ်တီၤကၠိဖိ, သၢန့ၣ် စီၤမုၢ်ပျံၤထူ လၢမ့ၢ်ဝဲဒၣ်ဃုတီၤကၠိဖိ, လွံၢ်န့ၣ် နီၢ်ဝ့ဘၢၣ်ထူ ဃိးတီၤကၠိဖိတဖၣ်န့ၣ်လီၤ. မ့မ့ၢ်လၢမုၢ်ကီးဝဲဒၣ် အဝဲပသ့ၣ်ညါဝဲဒၣ်လၢ အဝဲဒၣ်ယဲၢ်တီၤကၠိဖိန့ၣ် ပၣ်ဝဲဒၣ်ဒ်သိး ပသ့ၣ်ညါဝဲဒၣ်နီၢ်စ့ထူ နီၢ်ဘျဲၣ်, ဒီးအဝဲဒၣ်စီၤထူကိၣ်လိၣ်မ့ၢ်နီၤ, အဝဲန့ၣ်မ့ၢ်ဝဲဒၣ်ကၠိဖိလၢမၤလိတၢ်ယဲၢ်တီၤ လၢအဘၣ်ဒိသ့ၣ်တဖၣ်ဒီး ဒ်ပကိးထီၣ်အသိးလီၤမ့ၢ်နီၤ. တကတီၢ်ဃီဘၣ်ဟးဂီၤဃုာ်စ့ၢ်ကီးဝဲတၢ် sorry တဖံၣ်လ့ခိၣ်ခရံာ်ဖိတၢ်ဘၣ်ယၤကၠိသရိာ်န့ၣ်လီၤ. ဖဲ 2026 နံၣ် လါမၢ်ၡးအသီ 10 အနံၤ မုၢ်ထူၣ် 12 နၣ်ရံၣ် 17 မံးနံးအဆၢကတီၢ်န့ၣ် သုးမီၤစိရိၤကဘီယူၤဒုးသုးဟဲတ့ၢ်လီၤဝဲမ့ၣ်ပိၢ် 250 အသၣ်လၢမုၢ်လါကီၢ်ဆၣ်တကူၣ်သဝီပူၤအဃိ, ဘၣ်သံဝဲကမျၢၢ်လွံၢ်ဂၤအကျါ ပၣ်ဃုာ်ဝဲဖိသၣ်တဂၤဒီး ဘၣ်ဒိဝဲကမျၢၢ် 12 ဂၤအကျါ, ပှၤဘၣ်ဒိနးနးအိၣ်ဝဲဒၣ်သၢဂၤဒီး ဘၣ်ဟးဂီၤဃုာ်စ့ၢ်ကီး ကမျၢၢ်ဖိအဟံၣ်တဖျၢၣ်န့ၣ်လီၤ. ကမျၢၢ်ဖိလၢအဘၣ်ဒိနးနးကလဲာ်သၢဂၤန့ၣ် အိၣ်ဝဲလၢသးသမူတၢ်လီၤဘၣ်ယိၣ်အဃိ KNU ကညီဒီကလုာ်စၢဖှိၣ်ကရၢ ကီၢ်ရ့ၣ်ဘျ့ၣ်တဝဲၤ ခိၣ်နၢ်ဘၣ်မူဘၣ်ဒါရဲၣ်ကျဲၤဆၢဝဲဆူ ကီၢ်ကၠီၣ်တဲၣ်တၢ်ဆါဟံၣ်လၢကူစါယါဘျါအဂီၢ်စ့ၢ်ကီးန့ၣ်လီၤ. အဝဲန့ၣ်လၢသုးက့လွံၢ်တကပၤ တၢ်အိၣ်သးဒီပုၢ်ဒီဝဲၢ်မ့ၢ်နီၤ. ဒီးတၢ်ဂ့ၢ်တၢ်ကျိၤပိာ်ထွဲထီၣ်ကဒီးအသးလၢသုးက့ယဲၢ်ကဒီးတပၤမ့ၢ်နီၤ, အဝဲက့ၤ update ကဒီးန့ၣ်ဒီပုၢ်ဒီဝဲၢ်မ့ၢ်နီၤ. အဃိန့ၣ် ဒီပုၢ်ဒီဝဲၢ်နီၤ မိၢ်ပၢ်သရၣ်သမါပုၢ်ဝဲၢ်ကၠီနီၤလၢ အဝဲသ့ၣ်ဘၣ်လဲၤခီဖျိဘၣ်တၢ်သ့ၣ်တဖၣ်အံၤမ့ၢ်နီၤ, ပသးအုးဃုာ်ဒီးအဝဲသ့ၣ်စ့ၢ်ကီးန့ၣ်လီၤ. ဘၣ်တူၢ်ဘၣ်တၢ်ဒ်အံၤမ့ၢ်နီၤ. သနာ်က့မ့မ့ၢ်ပှၤလၢ သူၣ်တလီၤသးပလိာ်ဃုာ်ဒီး ပဝဲကညီဖိဒ်န့ၣ်ဘၣ်သ့ၣ်တဖၣ်ဒီးအဂီၢ်ဒီးကဲဝဲတၢ်သူၣ်ခုသးခုဒ်န့ၣ်မ့ၢ်နီၤ. အဃိန့ၣ် အဝဲပကလဲၤကဒီးတၢ်ဂ့ၢ်တၢ်ကျိၤလၢသုးက့ယဲၢ်တပၤ, လူၤသီဒီးဒွဲၣ်လိကီၢ်ဆၣ်တဖၣ်အပူၤ ပယီၤသုးမီၤစိရိၤဟဲတ့ၢ်လီၤဝဲမ့ၣ်ပိၢ်လၢကဘီယူၤအဃိ ပၣ်ဃုာ်ဒီးဖိသၣ် 3 နံၣ်တဂၤ မိၢ်ဒၢတဂၤဒီးကမျၢၢ်ခဲလၢာ်သံကွံာ်ဝဲဒၣ်လွံၢ်ဂၤ, ဘၣ်ဒိဘၣ်ထံးအိၣ်ဝဲဒၣ်ဃိးဂၤ, ခီပညီလၢမုၢ်တြီၢ်ကီၢ်ရ့ၣ်သုးက့ယဲၢ်မ့ၢ်နီၤ, လၢကီၢ်ဆၣ်ခံဘ့ၣ်အပူၤန့ၣ်, လၢပသ့ၣ်ညါဝဲဒၣ်လၢအမ့ၢ်ဝဲဒၣ် လူၤသီဒီးဒွဲၣ်လိမ့ၢ်နီၤ, တဲဝဲဒၣ်မ့ၢ်နီၤ. KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢဟီၣ်ကဝီၤလၢအမ့ၢ်ဝဲဒၣ်မုၢ်တြီၢ်ကီၢ်ရ့ၣ် လၢပသ့ၣ်ညါဝဲဒၣ် လူၤသီကီၢ်ဆၣ်ဒီးဒွဲၣ်လိကီၢ်ဆၣ်အပူၤ ဖဲ 2026 နံၣ် လါမး 5 သီ, လါမး 5 သီဒီး 9 သီနံၤ ပယီၤသုးမီၤစိရိၤဟဲတ့ၢ်လီၤဝဲဒၣ်မ့ၣ်ပိၢ်လၢကဘီယူၤအဃိ ပၣ်ဃုာ်ဝဲဒၣ်ဒီးဖိသၣ် 3 နံၣ်တဂၤ မိၢ်ဒၢတဂၤဒီးကမျၢၢ်ခဲလၢာ်လွံၢ်ဂၤ ဘၣ်သံကွံာ်ဝဲဒၣ်ဒီး ဘၣ်ဒိဘၣ်ထံးအိၣ်ဝဲဒၣ်ဃိးဂၤန့ၣ်လီၤ. တကးဒံးဘၣ် ကမျၢၢ်ဟံၣ်ခွံဖျၢၣ်တၢ်ဘါယွၤသရိာ်ဒီးတၢ်သူၣ်ထီၣ်တဖၣ်ဘၣ်ဒိဟးဂီၤကွံာ်ဝဲဒၣ်စ့ၢ်ကီးန့ၣ်လီၤ. 2026 နံၣ် လါမး 8 သီနံၤ မုၢ်နၤနၣ်ရံၣ် 10 မံးနံး 30 အဆၢကတီၢ် ပယီၤသုးမီၤစိရိၤဟဲတ့ၢ်လီၤဝဲဒၣ်မ့ၣ်ပိၢ်လၢကဘီယူၤဖဲကီၢ်ဆၣ်လၢအမ့ၢ်ဝဲဒွဲၣ်လိကီၢ်ဆၣ် မဲၢ်ကီၢ်လီၢ်, ကိးဒၣ် မဲၢ်ကီၢ်လီၢ်သဝီပူၤအဃိ ပိာ်မုၣ်မိၢ်ဒၢတဂၤလၢအမံၤမ့ၢ်ဝဲဒၣ်နီၢ်လးယ့း 23 နံၣ် ဘၣ်သံကွံာ်ဝဲဒၣ်ဒီး စီၤကၠီနဲၣ် 27 နံၣ်ဒီး နီၢ်လါၡံဖီ 2 နံၣ်တဖၣ် ဘၣ်ဒိဘၣ်ထံးဝဲဒၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ဒ်န့ၣ်အသိး ဖဲလါမး 9 သီ 2026 နံၣ်အနံၤ ပယီၤသုးမီၤစိရိၤဟဲတ့ၢ်လီၤဝဲဒၣ်မ့ၣ်ပိၢ်တဖျၢၣ်ဖဲ တၢ်အိၣ်ဒၢသဝီပူၤအဃိ ကမျၢၢ်သၢဂၤလၢအမ့ၢ်ဝဲတၢ နီၢ်ဝါဝါ, 70 နံၣ် ခံဂၤတဂၤန့ၣ် နီၢ်လူၢ်ဖီ 52 နံၣ် သၢဂၤတဂၤ နီၢ်စ့ကပီၤဝါ 3 နံၣ်တဖၣ် ဘၣ်သံကွံာ်ဝဲလၢကမျၢၢ်ဃု ဘၣ်သံကွံာ်ဝဲဒီး ကမျၢၢ်ဃုဂၤလၢအမ့ၢ်ဝဲတၢ စီၤကျိၣ်ဘီ 17 နံၣ် ခံဂၤတဂၤ စီၤန့ၢ်ကီၢ်စိ 29 နံၣ် သၢစီၤဘိၣ် 18 နံၣ် လွံၢ်စီၤဟံၣ် ဃု sorry 18 နံၣ် လွံၢ်န့ၣ် စီၤညိၣ်ထူ ကဲဒၣ် စီၤညိၣ်ထူ 70 နံၣ် ယဲၢ်အီၤဒ်န့ၣ် နီၢ်အဲၣ်စိဝါ 25 နံၣ် ဃုန့ၣ် နီၢ်မူအဲၣ် 22 နံၣ် တဖၣ်ဘၣ်ဒိ ဘၣ်ထံးဝဲဒီးကမျၢၢ်ဟံၣ်ဃုဖျၢၣ် ဘၣ်ဒိဟးဂီၤကွံာ်ဝဲစ့ၢ်ကီးန့ၣ်လီၤ. တဲဝဲဒၣ်မ့ၢ်နီၤ. တနံၤဃီအတီၢ်ပူၤ ပယီၤသုးမီၤစိရိၤဟဲတ့ၢ်လီၤကဒီးဝဲမ့ၣ်ပိၢ်လွံၢ်ဖျၢၣ်ဖဲကီၢ်ဆၣ်လၢအမ့ၢ်ဝဲလူၤသီတကပၤ, လူၤသီကီၢ်ဆၣ်မ့ၢ်နီၤ လၢအမ့ၢ်ဝဲတ့မုၢ်ဒၢသဝီကရူၢ် သဝီဒါဒၢသဝီပူၤအဃိ တဲဝဲဒၣ်မ့ၢ်နီၤ သဒါဒၢ တၢ်ဘါယွၤသရိာ်တဖျၢၣ်, တၢ်ဘါယွၤသရိာ်ကရၢၢ်ပူၤ တၢ်သူၣ်ထီၣ်ဘျီၣ်တဖျၢၣ်, တၢ်အီၣ်မ့ၤလီၢ်တၢ်သူၣ်ထီၣ်တဖျၢၣ် ဘၣ်ဒိဟးဂီၤကွံာ်ဝဲဒီး ကမျၢၢ်ဟံၣ်တဖျၢၣ်မ့ၣ်အူအီၣ်ဟးဂီၤကွံာ်ဝဲဒၣ်န့ၣ်လီၤ. အဝဲ ဒီပုၢ်ဒီဝဲၢ်မ့ၢ်သုသ့ၣ်ညါတနီၤနီၤ ဘျီၣ်ဒိၣ်ဒိၣ်ပှၤတသ့ၣ်ညါဘၣ် တၢ်လၢဘျီၣ်န့ၣ် ဒ်သိး ခီပညီ တၢ်တူၢ်လိာ် ပှၤတူၢ်လိာ်ဝဲတမှံၤတပျီၤသ့ၣ်တဖၣ်လၢ ဒ်သိးပှၤတမှံၤတပျီၤမ့ၢ်ဟဲ အဝဲမၤဘူၣ်မၤဘါမ့ၢ်ဂ့ၤ မ့ၢ်ဟဲတၢ်လၢအလီၢ်အယံၤသ့ၣ်တဖၣ်န့ၣ် ပှၤပျဲမံဝဲဒၣ်လၢ ပှၤအဝဲဘျီၣ်ပူၤဒ်န့ၣ်မ့ၢ်နီၤ တၢ်သူၣ်ထီၣ်ဒ်န့ၣ်မ့ၢ်နီၤ ဒ်န့ၣ် ဘျီၣ်တသရိာ် ဘျီၣ်တဖျၢၣ်သရိာ်တဖျၢၣ် ဒီးအဝဲဒၣ်ပသ့ၣ်ညါလၢတၢ်အီၣ်မ့ၤလီၢ်တတီၤမ့ၢ်နီၤ ဒီးကမျၢၢ်ဟံၣ်တဖျၢၣ် အူအီၣ်ဟးဂီၤကွံာ်ဝဲဒၣ်န့ၣ်လီၤ. တကးဒံးဘၣ် ပယီၤသုးမီၤစိရိၤတဖၣ်ဟဲတ့ၢ်လီၤကဒီးမ့ၣ်ပိၢ်ဖဲ ကိးဒၣ်လၢ ဘိၣ်ဆၣ်နီၣ်ဒၢသဝီပူၤအဃိနီၤ ဘိၣ်ဆၣ်နီၣ်ဒၢသဝီပူၤအဃိ တၢ်ဘါယွၤသရိာ်တဖျၢၣ် တၢ်သူၣ်ထီၣ်တဖျၢၣ် ကမျၢၢ်ဟံၣ်တဖျၢၣ် မ့ၣ်အူအီၣ်ဟးဂီၤကွံာ်ဝဲဒၣ်ဒီး ကမျၢၢ်ဟံၣ်တဖျၢၣ်စ့ၢ်ကီးဘၣ်လၢမ့ၣ်ပိၢ်တခီအဃိ ဘၣ်ဒိဟးဂီၤကွံာ်လီၤကရဲဝဲဒၣ်န့ၣ်လီၤ. ပယီၤသုးမီၤစိရိၤလၢဟံးန့ၢ်ဆူၣ်တၢ်စိတၢ်ကမီၤတဖၣ်အံၤ ဖဲ 2026 နံၣ် လါမးၡး 8 သီဒီး 9 သီအနံၤတဖၣ်အပူၤ ဖဲ KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢဟီၣ်ကဝီၤလၢအမ့ၢ်ဝဲ ကီၢ်ရ့ၣ်ချၢၣ်လွံၢ်ထူၣ် ကီၢ်ရ့ၣ်ဘျ့ၣ်ဒဝဲၢ် ဒီးကီၢ်ရ့ၣ်မုၢ်တြီၢ်တဖၣ်အပူၤ ပညိၣ်ဟးတ့ၢ်လီၤဝဲဒၣ်မ့ၣ်ပိၢ်လၢကမျၢၢ်ဖိအဖီခိၣ်ဒီး မၤကမၣ်ဝဲဒၣ် ပှၤဂ့ၢ်ဝီခွဲးယာ်တဖၣ်န့ၣ်လီၤ. ဖဲ 2026 နံၣ် လါမးၡး 9 သီအနံၤ ကီၢ်ရ့ၣ်ချၢၣ်လွံၢ်ထူၣ် ကီၢ်ဆၣ်လၢၢ်ဒိၣ်အပူၤစ့ၢ်ကီး ကီၢ်ဆၣ်လၢၢ်ဒိၣ်အပူၤ ပယီၤသုးမီၤစိရိၤ ဖီၣ်မၤသံကွံာ်ဝဲဒၣ်ကမျၢၢ်တစးန့ၢ်ဒံးအဂၤ 30 ဘၣ် ထီၣ်ဘး 40 ဂၤဃၣ်ဃၣ်, ပှၤလၢသုးမီၤစိရိၤမၤသံတဖၣ်အံၤမ့ၢ်ဝဲဒၣ်ပှၤပတီၢ်မုၢ်ဖိ ကမျၢၢ်ဖိတဖၣ် ပၣ်ဃုာ်ဝဲဒၣ်ဒီးဖိ ပၣ်ဃုာ်ဝဲဒၣ်ဒီးပိာ်ခွါတဖၣ်, ဖိသၣ်တဖၣ်, ပိာ်မုၣ်လၢသးနံၣ်တပှဲၤဘၣ်တဖၣ်, ဖိသၣ်တဖၣ်စ့ၢ်ကီး, အဝဲသ့ၣ်တဖၣ်အံၤမ့ၢ်ဝဲဒၣ်ပှၤပတီၢ်မုၢ်ဖိကမျၢၢ်တဖၣ်လၢ အိၣ်ဆိးဒၣ်တၢ်လၢ ပှၤတတူၢ်လိာ် ခီပညီပှၤတတူၢ်လိာ်ဒၣ်သုးမီၤစိရိၤပၢပြးသနူ အဒူၣ်အထၢတဖၣ်န့ၣ်လီၤ. ခီပညီပှၤလၢအတတူၢ်လိာ်ဝဲသုးမီၤစိရိၤ အဒူၣ်အထၢဘၣ်ဒီးသုးမီၤစိရိၤမၤအၢမၤသီဝဲသ့ၣ်ဒ်န့ၣ်မ့ၢ်နီၤ. ဖဲလါမးၡး 9 သီအနံၤန့ၣ် လၢကီၢ်ရ့ၣ်ဘျ့ၣ်ဒဝဲၢ်နီၤ ကီၢ်ဆၣ်လၢၢ်မုၢ်လါစ့ၢ်ကီးန့ၣ် ဒ်တၢ်သ့ၣ်ညါ တဖံးလ့ခိၣ်အပူၤ တၢ်ဂ့ၢ်ကဲထီၣ်တ့ၢ်အသးဒ်ပပာ်ဖျါတ့ၢ်အသိး အိၣ်ဝဲဒၣ်အသိးန့ၣ်သ့ၣ်ညါဘၣ်န့ၣ်လီၤ. ဒီပုၢ်ဒီဝဲၢ်မ့ၢ်နီၤ အဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤအီၤဒ်န့ၣ် ပသ့ၣ်ညါလီၤမ့ၢ်နီၤ လၢတၢ်ကဲထီၣ်သးဝဲန့ၣ် တၢ်ဆူၣ်မဲာ်ကဲမဲာ်အံၤမ့ၢ်နီၤ. ပသ့ၣ်ညါလီၤ ကညီဖိတနီၤနီၤန့ၣ် တထံၣ်လၢ အဝဲသုးမီၤစိရိၤတၢ်ကမၣ်ဘၣ်န့ၣ် ထံၣ်က့ၤလၢအပှၤကလုာ်တၢ်ကမၣ်န့ၣ် အိၣ်ဒံးဝဲတနီၤမ့ၢ်နီၤ. အဝဲန့ၣ် ပှၤသ့ၣ်တဖၣ်န့ၣ် ပမ့ၢ်တဲတၢ်ကတိၤလၢလၢာ်န့ၣ် မံပ့ၤဘံၣ်သခံမးတကးဘၣ်နီၤ ပတအဲၣ်ဒိးတဲလၢအထီလၢၤဘၣ်မ့ၢ်နီၤ. အဃိသတးဒီးဒ်လဲၣ်ဒ်လဲၣ် ဒီပုၢ်ဒီဝဲၢ်မိၢ်ပၢ်သရၣ်သမါပုၢ်ဝဲၢ် ဘူးတံၢ်လၢအဝဲသ့ၣ်ဘၣ်တူၢ်ဘၣ်တၢ်နီၤ ဘူးတံၢ်ဆူၣ်မ့ၢ်အိၣ်ဒံးသ့ၣ်တဖၣ်စ့ၢ်ကီးန့ၣ် ကဲထီၣ်ဝဲတၢ်သူၣ်အုးသးအုးလၢအဝဲသ့ၣ်အဂီၢ်စ့ၢ်ကီးဒီး ပသူၣ်အုးသးအုးဃုာ်ဒီးအဝဲသ့ၣ်န့ၣ်လီၤ. အဝဲန့ၣ်မ့ၢ်တၢ်လီၤမၢ်ဖးဒိၣ်လၢဒူၣ်ဖိထၢဖိအကျါစၢၤသွဲၣ်စ့ၢ်ကီးမ့ၢ်နီၤ. အဝဲသုးမီၤစိရိၤတၢ်မၤဝဲအံၤန့ၣ် တမ့ၢ်တၢ်မၤလၢ တၢ်မၤသံတခီတဂၤဘၣ်ညီဒ်တမ့ၢ် တၢ်မၤလီၤတူာ်လီၤစ့ပှၤဒီတကလုာ်သ့ၣ်တဖၣ် ပှၤစၢၤပှၤသွဲၣ်သ့ၣ်တဖၣ်မ့ၢ်နီၤ. အဝဲန့ၣ် တၢ်လၢသုးမီၤစိရိၤန့ၣ် အတၢ်တိာ်တၢ်တီပာ်အိၣ်လီၤ. တပိၢ်န့ၣ် ကကျီန့ၣ်ကျီတုၤလၢအဂံၢ်လီၤဒ်န့ၣ်မ့ၢ်နီၤ. အဃိတၢ်န့ၣ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်လၢအလီၢ်ခံကတၢၢ်တခါလၢအဲၣ်ဒိးတဲပၠးဒီပုၢ်ဒီဝဲၢ်အီၤဒ်န့ၣ် မ့ၢ်ဝဲဒၣ်တၢ်ဂ့ၢ်ဒ်အံၤမ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်အီၤဒ်န့ၣ် ပသ့ၣ်ညါဝဲဒၣ်လၢ ဝဲဒၣ်တၢ်ဂ့ၢ်ကဲထီၣ်သးလၢရၢၢ်ခၢၣ်ကီၢ်စဲၣ်တကပၤနီၤ ပသ့ၣ်ညါလၢအမ့ၢ်ဝဲဒၣ် ကိးဒၣ်လၢ အါအကီၢ်ဆၣ်ဖဲန့ၣ်အပူၤနီၤ ကိးဒၣ်လၢ ဒၣ်လဲၣ်ချီမ့ၢ်နီၤ. ဒၣ်လဲာ်ထံကျိနီၤ ဟီၣ်ကဝီၤဖဲန့ၣ်နီၤ သုးမီၤစိရိၤကဘီယူၤဒုးသုးသ့ၣ်တဖၣ်ဟဲတၢၤလီၤဝဲမ့ၣ်ပိၢ်ဒီးဘၣ်သံကွံာ်ဝဲဒၣ်အပှၤလၢ ဘၣ်တၢ်ဖီၣ်ဒုးဃာ်ဝဲသ့ၣ်တဖၣ် ခီဖျိ AA ဖီၣ်ဒုးဃာ်ဝဲဒၣ်သံဝဲဒၣ်ခဲလၢာ်ခဲဆ့န့ၣ် တဲဝဲဒၣ်မ့ၢ်နီၤ လၢတဘျီဃီအတီၢ်ပူၤန့ၣ် သံဝဲဒၣ်အဂၤ 100 ဘျဲၣ်မ့ၢ်နီၤ 116 ဂၤတၢ်ဂ့ၢ်န့ၣ်လီၤ. တၢ်ကဲထီၣ်သးန့ၣ် ဘၣ်ဃးတၢ်ဂ့ၢ်အံၤ ULA AA ထုးထီၣ်ပာ်ဖျါဝဲဒၣ်ဖဲလါမးၡး 11 သီ 2026 အနံၣ် ကဘၣ်ဝဲဒၣ်ဖဲဆၢကတီၢ်ဖဲအပူၤကွံာ်လါမးၡး 8 သီ 2026 တၢ်ကဲထီၣ်သးမ့ၢ်နီၤ ဆၢကတီၢ်ဖဲမုၢ်ထူၣ် 11 နၣ်ရံၣ် 2 မံးနံး ဒီးတုၤလီၤဝဲလၢမုၢ်ဃ့ၢ်လီၤ 2 နၣ်ရံၣ် 28 မံးနံးအဆၢကတီၢ်န့ၣ် သုးမီၤစိရိၤကဘီယူၤဒုးသုးသၢဘ့ၣ် လၢအမ့ၢ်ဝဲဒၣ် jet fighter သၢဘ့ၣ်ဒီး Y-12 လွံၢ်ဘ့ၣ် ခဲလၢာ်ကဘီယူၤဒုးသုးနွံဘ့ၣ်အံၤန့ၣ် ခီပညီကဘီယူၤဒုးသုးလၢဘၣ်တဲမ့ၢ်နီၤ ခဲလၢာ်နွံဘ့ၣ်အံၤန့ၣ် ဟဲယူၤဃီၤဝဲလၢရၢခၢၣ်ကီၢ်စဲၣ် အါအကီၢ်ဆၣ် ဒၣ်လဲာ်ဆီမ့ၢ်နီၤ ဒၣ်လဲာ်ဆီဟီၣ်ကဝီၤဒီးတၢ်ဖီၣ်ဒုးဃာ်ဝဲ သုးမီၤစိရိၤအသုးလၢအပာ်လီၤတၢ်စုကဝဲၤမ့ၢ်ဂ့ၤ, တၢ်ဖီၣ်ချုးလၢတၢ်ဒုးပျီမ့ၢ်ဂ့ၤ, ဒီးယူၤထီၣ်နီၣ်တယၢ်ဝါသ့ၣ်တဖၣ်ဟ့ၣ်လီၤသးမ့ၢ်ဂ့ၤ, တၢ်ပာ်ဖှိၣ်တၢ်ဒုးဃာ်ဝဲဒၣ်အလီၢ်န့ၣ် သုးမီၤစိရိၤတဖၣ်တၢၤလီၤဝဲဒီးမ့ၣ်ပိၢ်တၢ်ဆၢကတီၢ်ယံာ်ဝဲ 3 နၣ်ရံၣ်ဝံၤလီၢ်ခံ, ဒီးတဝံၤလီၢ်ခံန့ၣ် လၢတၢ်လူၤမၤနီၣ်က့ၤစရီပတီၢ်အသိးန့ၣ် ပတီၢ်အသိးန့ၣ် သုးမီၤစိရိၤတၢ်တၢၤလီၤမ့ၣ်ပိၢ် ခီဖျိလၢတၢ်မၤန့ၢ်က့ၤစရီဒီးတၢ်မၤနီၣ်အပူၤန့ၣ် AA တပၤစံးဝဲ မီၤစိရိၤအပှၤလၢတၢ်ဖီၣ်ဒုးဃာ်ဝဲန့ၣ် သံဝဲဒၣ် 116 ဂၤတဘျီဃီဒီး ဘၣ်ဒိဝဲနးနးကလဲာ် 32 ဂၤ, ဒီးတကးဒံးဘၣ်ပှၤလၢအဂၤသ့ၣ်တဖၣ် ဘၣ်ဒိတလံၤတပျၢ်အိၣ်စ့ၢ်ကီးဒီဒူၣ်န့ၣ်လီၤ. လၢပှၤသံတဖၣ်အကျါန့ၣ် တၢ်ဒုးဃာ်အပူၤန့ၣ် ပၣ်ဃုာ်စ့ၢ်ကီးဒီးကမျၢၢ်လၢတၢ်ကမၣ်အိၣ်သ့ၣ်တဖၣ်လၢဒ်သိး ဘၣ်တၢ်ဖီၣ်ဒုးဃာ်အီၤစ့ၢ်ကီး သံဃုာ်လၢပှၤကျါအိၣ်စ့ၢ်ကီးဒီး သုးမီၤစိရိၤအသုးခိၣ်သုးနၢ်လၢ ဘၣ်တၢ်ဖီၣ်ချုးလၢတၢ်ဒုးပျီသ့ၣ်တဖၣ်စ့ၢ်ကီးသံဃုာ်ဖဲ တၢ်တၢၤလီၤမ့ၣ်ပိၢ်ဘျီဝဲအံၤ အိၣ်ဝဲဒၣ်ခဲလၢာ်န့ၣ်လီၤ. ပှၤသံကၠိၣ်တနီၤလီၤဘျဲးလီၤကရဲတနီၤ တဲဝဲဒၣ် ကိၢ်ဃီကိၢ်သွးအဃိ တၢ်ကွၢ်နီၣ်က့ၤဝဲတဘၣ်ဒံးဘၣ်ဒီး တၢ်ဃိထံလီၤတံၢ်ဒံးဝဲအဖၢမုၢ်န့ၣ် AA တကပၤပာ်ဖျါဝဲအသိး သ့ၣ်ညါဘၣ်န့ၣ်လီၤ. တၢ်ဘျုး ဒီပုၢ်ဒီဝဲၢ် အဝဲန့ၣ်မ့ၢ်ဝဲဒၣ် တၢ်ဂ့ၢ်တၢ်ကျိၤ တၢ်ကစီၣ်လၢလီၢ်ခံကတၢၢ်တခါလၢတဲပၠးဒီပုၢ်ဒီဝဲၢ်မ့ၢ်နီၤ ဘၣ်ဃးဒီးတၢ်ဂ့ၢ်သ့ၣ်တဖၣ်အံၤ ဒ်န့ၣ်ဒ်န့ၣ်အသိးမ့ၢ် ဒီပုၢ်ဒီဝဲၢ်မ့ၢ်နီၤ တၢ်ဂ့ၢ်တၢ်ကျိၤတၢ်ကစီၣ်လၢလီၤတိၢ်လီၤဆီမ့ၢ်အိၣ်တမံၤမံၤအီၤဒ်န့ၣ် ပကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်ဆူမဲာ်ညါ တပတီၢ် လၢတၢ်ဆၢကတီၢ်မ့ၢ်အိၣ်က့ၤဒီးပှၤလၢတၢ်ကစီၣ်လၢအဂၤသ့ၣ်တဖၣ် လၢကဲထီၣ်သးလၢဟီၣ်ကဝီၤတၢ်လီၢ်လၢ အဝဲ ကညီကီၢ်တကပၤစ့ၢ်ကီးမ့ၢ်ဂ့ၤ ကလုာ်ဒူၣ်တဖၣ်တၢ်အိၣ်သးသ့ၣ်တဖၣ်မ့ၢ်ဂ့ၤမ့ၢ်နီၤ တၢ်ဘျုးကိးဂၤဒဲးဒီပုၢ်ဒီဝဲၢ်နီၤ မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုအါလီၤ. အဃိန့ၣ် ဟါနၤလၢအဂ့ၤကိးဒံကိးဂၤဒဲးတက့ၢ်. တၢ်ဘျုး.